မ့မ့ၢ်ပဒၣ်အဒိန့ၣ် တၢ်ဂ့ၢ်န့ၣ်စးထီၣ်အသီခီၣ်ထံးခါန့ၣ် ပကတဲယၤလဲၣ်လၢထံဖိကီၢ်ဖိအကျါ ဒီးတၢ်ကဘံၣ်ကဘုၣ်ဒီးထံဖိကီၢ်ဖိဒုး ပတဲယၤလဲၣ် ပမၤတၢ်လၢပပှၤကလုာ်အဂီၢ်ဒုးဒီး ပတအဲၣ်ဒိးလၢတၢ်တဘံၣ်တဘုၣ်ဒီးထံဖိကီၢ်ဖိဘၣ်. အဒိန့ၣ် ယဲန့ၣ်ယတဲဝဲသုးခိၣ်ကျၢၢ်လီၤ. အဒိန့ၣ် ဘၣ်မတၤဒုလဲၣ် ကၠီဒါဧၢ, အဒိန့ၣ် ကမျၢၢ်ဒုးတၢတၢလီၤရၤမး ဒီးပသုးမုၢ်သံၣ်ဘိတဖုဒုးဒီးပကဘၣ် ဒ်သိးသုးမုၢ်ဒိၣ်တၢ်ပာ်လီၤဝဲဒီး KTLA ဒီးအတၢ်သိၣ်တၢ်သီဒုး ပမ့ၢ်တလူၤပိာ်ထွဲအခံဘၣ်ဒုး ပသုးမုၢ်သံၣ်ဘိအံၤဒုး ပပျၢ်ကျဲလၢအယံာ်ယံာ်တန့ၢ်လၢၤဘၣ်. အဒိန့ၣ် ပကတဲယၤလဲၣ် ပမ့ၢ်တလူၤပျၢ်က့ၤ ပ KTLA တၢ်သိၣ်တၢ်သီဘၣ်ဒုး ယဲဒုးဒီး ယလဲၤပီၢ်နခံ ယလဲၤပီၢ်က့ၤနခံတဘူၣ်လၢၤဘၣ်မး. ယတဲအီၤယၤန့ၣ်မး. အဝဲန့ၣ် အဝဲတဲဝဲလၢသးကမၤဂ့ၤထီၣ်, မၤဂ့ၤထီၣ်နာ်က့န့ၣ် ပတဲလဲၣ် အမၤဂ့ၤထီၣ်ဝဲတန့ၢ်လၢၤဘၣ်မး. ဘၣ်မနုၤဒုလဲၣ် ပကဲလၢခိၣ်နၢ်တဂၤလၢပတၢ်အိၣ်ဖှိၣ်တၢ်ဆၢတဲာ်န့ၣ် ပှၤကိးဂၤဒဲးန့ၣ် ကဘၣ်လူၤပိာ်ထွဲဝဲတၢ်သိၣ်တၢ်သီဒီးသုးမုၢ်ဒိၣ်အတၢ်သိၣ်တၢ်သီဒီးသုးမုၢ်ဒိၣ်အတၢ်ဘျၢမး. ဖဲတၢ်အိၣ်ဖှိၣ်လၢစုပူၤတဂီၤမုၢ်န့ၣ်ဒုး ပကတဲယၤလဲၣ်, ယဲဒုးပကတဲယၤလဲၣ်, ပကဲသုးဒုးဒီး ပကဘၣ်တၢ်အိၣ်ဖှိၣ်ပူၤဒုး ပကဘၣ်တဲလိာ်သးပှ့ၢ်ပှ့ၢ်လ့လ့ပျီပျီလီၤ. အ့ၣ်လိာ်သး တၢ်ခွဲးတၢ်ယာ်အိၣ်လီၤ တၢ်အိၣ်ဖှိၣ်ပူၤ. တၢ်အိၣ်ဖှိၣ်ဆၢကတီၢ်န့ၣ် တဂၤလၢတၢ်ပာ်ဖျါ, ပှၤဃ့ထီၣ်တၢ်ပာ်ဖျါဒီး ပဘၣ်ပာ်ဖျါထီၣ်လီၤ. ပဝဲန့ၣ် ပပာ်ဖျါထီၣ်န့ၣ် ပဆၢမုၢ်လၢ်လၢပခိၣ်ပနၢ်ခဲလၢာ်န့ၣ် အကပာ်ဖှိၣ်ထီၣ်သးဒီး ကဒုးဂ့ၤထီၣ်က့ၤအသုးမုၢ်သံၣ်ဘိ, ကီၢ်ပူၤဂ့ၤဂ့ၤ ကီၢ်ချၢဂ့ၤဂ့ၤန့ၣ် ပကဘၣ်မၤဂ့ၤထီၣ်လီၤပသးလီၤ. အဒိန့ၣ် ပဘၣ်မၤဂ့ၤထီၣ်လီၤသးဆၢကတီၢ်ခါန့ၣ် နၤနၤပှၤပှၤ ပကဘၣ်စ့လီၤသးပျီပျီလီၤ. နတၢ်ကမၣ်အိၣ်တဲထီၣ်, နတူၢ်ဘၣ်နတဲထီၣ် ယတူၢ်ဘၣ်ယတဲထီၣ်လီၤ. တၢ်အိၣ်ဖှိၣ်ပူၤန့ၣ် နတူၢ်ဘၣ်နတဲထီၣ် ယတူၢ်ဘၣ်ဒီးယတဲထီၣ်န့ၣ် ပကဘၣ်ပာ်ဖျါထီၣ်လၢတၢ်အိၣ်ဖှိၣ်ပူၤလီၤ. ပပာ်ဖျါထီၣ်လိာ်သးလၢတၢ်ချၢန့ၣ် ပပာ်ဖျါသးတသ့ဘၣ်. အဒိန့ၣ်ဒီး ပတဲယၤလဲၣ် လီၢ်ခၢၣ်သးဒီးတၢ်ဆီၣ်ထွဲပှၤတအိၣ်ဘၣ်ဒုဒီး ပတဲလၢလီၢ်ခၢၣ်သးတၢ်ဆီၣ်ထွဲပှၤတအိၣ်ဘၣ်. မ့မ့ၢ်လၢကမျၢၢ်ထံဖိကီၢ်ဖိဒုဒီး ဖဲတၢ်သ့အိၣ်ဒီးကမျၢၢ်ဒုဒီး ကမျၢၢ်ဒုဆီၣ်ထွဲပှၤလီၤ. လၢကမျၢၢ်တဆီၣ်ထွဲဘၣ်န့ၣ် လ့ပတတဲတဲဘၣ်. တၢ်လၢသုးန့ၣ် ပတဲဒၣ်လၢသုးတၢ်အိၣ်ဖှိၣ်န့ၣ် ပတဲလၢသုးတၢ်အိၣ်ဖှိၣ်လီၤ. ပတတဲလၢကမျၢၢ်တၢ်အိၣ်ဖှိၣ်ဘၣ်. မ့မ့ၢ်လၢကမျၢၢ်တၢ်အိၣ်ဖှိၣ်ဒီး ပကလဲၤလၢကမျၢၢ်တၢ်အိၣ်ဖှိၣ်လဲမး. အဒိန့ၣ် ဒ်သိး ကနဲလ့တၢ်ဒုး ပကဲပၠိၤဟးမူတဂၤ မ့ၢ်ပာ်ဝဲဒ်သိးပၠိၤဟးမူတဂၤန့ၣ် သုးရ့ၣ်သၢဘ့ၣ်ဒီးပၠိၤဟးတၢ်နဲၣ်လီၤန့ၣ် တၢ်ကဘၣ်လူၤမၤထွဲဝဲပၠိၤဟးတၢ်ကလုၢ်လီၤ. သုးတဂၤလၢတလူၤမၤထွဲပၠိၤဟးတၢ်နဲၣ်လီၤဘၣ်န့ၣ် သုးတဖုန့ၣ် မၤဂ့ၤထီၣ်သးကသ့ဒံးဧါ. သုးတဖုန့ၣ် ပၠိၤဟးပၢကသ့ဒံးဧါ. အဒိန့ၣ်သုးန့ၣ် အအိၣ်ဒီးတၢ်သိၣ်တၢ်သီခဲလၢာ်ခဲဆ့လီၤ ဖုတဲနီၤ. ပမၤထီၣ်တၢ်ပၢၢ်ဆၢန့ၣ် ပမၤထီၣ်လၢကျဲတဘိလၢပကလဲၤန့ၣ် ပကလဲၤလၢတၢ်မ့ၢ်တၢ်တီဒီး ပဆၢမုၢ်လၢ် တုၤလၢသုးဖိတုၤလၢခိၣ်နၢ်န့ၣ် ကသ့ဘှီလိာ်သးကိးနီၢ်ဂၤဒဲး လၢတၢ်အိၣ်ဖှိၣ်ပူၤဒီးလၢပတၢ်လဲၤဆဲးထၢၣ်အဝဲကျဲဝဲန့ၣ်ဒီး ပကဘှီတကိးက့ၤပတၢ်အိၣ်မူမး. ပကတဲယၤလဲၣ် ယဲန့ၣ် ယသ့ၣ်ညါလၢယကတိၤတၢ်လၢ တၢ်အိၣ်ဖှိၣ်ပူၤ အဒိန့ၣ် ယမ့ၢ်ကမၣ်န့ၣ် ယကတူၢ်စ့ယသးလၢခိၣ်နၢ်အါဂၤမဲာ်ညါလီၤ. အဒိန့ၣ် ပကဒိးတူၢ်စ့သး ပတၢ်ကမၣ်မ့ၢ်အိၣ်ဒီးပကတူၢ်ဒၣ်ဝဲ. ပချုး 23 သီ ပမၤတၢ်အိၣ်ဖှိၣ်ဒံးဘျီန့ၣ် 23 သီ ပှၤထုးအီၣ်ဒၣ်ရဲၣ်ပှၤဘျီဒီး ပဝဲနာ်က့ ပှၤထုးအီၣ်ပှၤဘျီဒီး ပကဖြေရှင်းတၢ်ဂ့ၢ် ပဖြေရှင်းဘၣ်ဧါ, ပဖြေရှင်းသ့လၢၤဧါ. မ့ၢ်အဒိန့ၣ် အသီ 20 ခီဖျိလၢပတၢ်အိၣ်ဖှိၣ်ပူၤန့ၣ် ဒီးပတီၣ်ဖျါထီၣ်တၢ်ဂ့ၢ်တၢ်ကျိၤ ခိၣ်နၢ်န့ၣ်တစံးဆၢပှၤနီတမံၤဘၣ်. အဒိန့ၣ် တုၤလၢပတၢ်အိၣ် ပကတဲလဲၣ် တၢ်အိၣ်ဖှိၣ်ဝံၤန့ၣ် ပှၤတစဲးယဖိနီတဂၤလၢၤဘၣ်, ဒီးပှၤကစဲးကျိးနီတဂၤလၢၤဘၣ်. ယဲန့ၣ် 23 သီန့ၣ် ယအိၣ်ဖှိၣ်ဂ့ၤဘျီဒီး ဒၣ်တဂီၢ်ဒီးလ့ၣ်ဟးထီၣ်လီၤ. ပဝဲပကဲသုးန့ၣ် ပတဆီၣ်န့ၢ်လိာ်သး ပတဆီၣ်န့ၢ်လွဲန့ၢ်သုးဘၣ်ဖုတဲနီၤ. ပှၤလၢအသးဆူၣ်တဒူၣ်ဒီး အကအိၣ်ဒီးပှၤ, ပှၤလၢအသးတဆူၣ်ဘၣ်တဒူၣ်ဒီး ကက့ၤဝဲလၢပှၤအိၣ်, ပတဆၢတဲာ်တၢ်ကတိၤလၢပီၢ်ယခံ နၢ်န့ၢ်ယၤ ပတတဲဘၣ်. သုသးမ့ၢ်ဆူၣ်လၢ KTLA အကျါဒီးက့ၤ, သုသးမ့ၢ်ဆူၣ်လၢ DKBA အကျါဒီးက့ၤ, သုသးမ့ၢ်ဆူၣ်လၢ ငြိမ်းချမ်းရေး အကျါဒီးက့ၤ, သုသးမ့ၢ်ဆူၣ်လၢ BGF အကျါဒီးက့ၤ, ယတကြီသုဘၣ်. အဒိန့ၣ် ပဝဲဒုး ပကတဲယၤလဲၣ် ပဟဲကဲသုးခါဒုး ပဟဲကဲလၢ ပဟဲအိၣ်ဖျဲၣ်ထီၣ်လၢ ကရၢမိၢ်ပှၢ်အစုပူၤလီၤ. ဒီးပအိၣ်ဖျဲၣ်အီၤလၢ KNU စုပူၤဒီး ပှၤအါဂၤဒီးမ့ၢ်တတူၢ်လိာ်ဘၣ်ဘျီဒီး ပကဘၣ်က့ၤလူၤက့ၤဝဲပ KNU န့ၣ် အဒိမ့ၢ်အတူၢ်လိာ်ပှၤသ့လၢၤဧါ, တသ့လၢၤဧါ, ဒီးဖုတဲ ဖုထီၣ်တဃၣ်ညါအံၤန့ၣ် ဖုတၢ်ဟဲဝံတမံၤက့ၤ က့ၤလၢ DKBA အကျါဒီး မၤပ့ၤမၤပိာ် မၤတၢ်ကမၣ်, မၤတၢ်ကမၣ်ဒ်သိးနၤမး ဖုတဲအိၣ်ဒၣ်လၢပခးပယီၤ ပခးဝဲမီခံ စခါတဖျၢၣ်န့ၣ်ဒီး လီၤပှီၤဘျီဒီး ပက့ၤက့ၤလၢ DKBA အကျါတဘူၣ်လၢၤ. ဘျီဒီး DKBA ခီဒီး လၢအတနၢၣ်ဒီးထုးထီၣ်က့ၤဝဲပှၤ အအံၤပက့ၤကဒါဒီးလၢ KTLA ကျါဒီး ခဲခါအံၤဒီးပှၤထုးထီၣ်ဒီးပှၤဒီး ခီဖျိလၢပတၢ်ပိၢ်တၢ်တဲတၢ်ဒီး ဒ်သိးလၢပှၤ ပခိၣ်ပနၢ်ဒုးထံၣ်ကမၣ်လၢပတဲထီဒါတၢ်မး, ဒိဒုးပဝဲဒုးပတတဲထီဒါတၢ်ဘၣ်, ပဆၢမုၢ်လၢ်လၢပသုးမုၢ်သံၣ်ဘိကဂ့ၤထီၣ်, ဒီးပဆၢမုၢ်လၢ်လၢ ပခိၣ်ပနၢ်ဒီးကသ့ဘှီန့ၢ်ပှၤန့ၣ်ဒီး ပတၢ်ဆၢမုၢ်လၢ်ကွၢ်စိန့ၣ်အိၣ်ယါန့ၣ်လီၤ. ဒီးပတဲဒီးပှၤထုးထီၣ်ဒီးပှၤဒီးလၢ KTLA ကျါဒီး အအံၤန့ၣ် ပဝဲဒုးမ့ၢ်ပတၢ်မံၤမံၤဒုး ပတဲက့ၤတဘၣ်လၢၤဘၣ် ဒီးပတဲက့ၤတသ့လၢၤဘၣ် အဒိန့ၣ်ဒီး ပမ့ၢ်ထံၣ်ထီၣ်ကိးထီၣ်သးဒီး ပကရၢမိၢ်ပှၢ်ဒံး မ့ၢ်ပကရၢမိၢ်ပှၢ်တူၢ်လိာ်ပှၤသ့လၢၤဧါ တသ့လၢၤဧါ ပဒိပကရၢမိၢ်ပှၢ်တူၢ်လိာ်ပှၤမ့ၢ်သ့ဒီးပမၤ, ပကရၢမိၢ်ပှၢ်တူၢ်လိာ်ပှၤမ့ၢ်တသ့လၢၤဘျီဒီး ပအိၣ်ဒ်သိးကမျၢၢ်အံၤ ပတဲတမ့ၢ်လၢပမၤထီဒါ ပဝဲပှၤကညီတအိၣ်နီတဂၤဘၣ်မးနီၤ. ပှၤထုးထီၣ်က့ၤပှၤအဝံၤဘျီဒုဒီး ပမၢက့ၤပပှၤသုးဖိကုၢ်လီၤက့ၤအပဲာ်တစ့, KTLA ပဲာ်တစ့, အဒိန့ၣ် ခါခါဒု ပတသီၣ်ပှၤပဲာ်တစ့နီတဂၤဘၣ်, အိၣ်ဒၣ်ပအိၣ်တဘျ့ဒ့, ပဒွးလၢတမ့ၢ်လၢ ပလဲၤခးပှၤကညီဘၣ်ဒုဒီး ပှၤလၢကဟဲခးပှၤဒုဒီး အိၣ်ပျဲလဲၣ်, မ့မ့ၢ်ပှၤဟဲခးပှၤဒုဒီး မ့ၢ်ပဒုၣ်ပဒါလီၤမး. မ့မ့ၢ်ပတၢ်ဆၢမုၢ်လၢ်ကွၢ်စိက့ၤလၢ အဝဲကရၢမိၢ်ပှၢ်လီၤဖုတဲနီၤ, အိၣ်ဒၣ်လၢပဘၣ်က့ၤက့ၤလၢ ကီၢ်သူလ့ၤ, အဒိန့ၣ်လၢ ဒီးတၢ်ကီၢ်သူလ့ၤလီၤမးဖုတဲနီၤ, တၢ်အဝဲ KNU ဒီးကီၢ်သူလ့ၤလီၤမး. သုးဒုခဲခါအံၤဒုဖုတဲ ယဲန့ၣ် ယလီၤကီၢ်သုး တမ့ၢ်အါဘၣ်, လီၤကီၢ်သုးလၢအတဂၤလီၤ. ပှၤလၢပီၢ်ယခံဒူၣ်န့ၣ်ဒီး မ့ၢ်ယ 600 အၢ, ပှၤလၢတပီၢ်ယခံဘၣ်ဒီး ပ 600 တသ့ယဲၢ်ဘၣ်. အဒိန့ၣ် တၢ်လၢပကလဲၤကျဲဒီး ပကဘၣ်ကွၢ်ပခိၣ်ပဃၢၤ အဒိဒီး ပခ့ပပှၤလၢဘၣ်နီၤနီၤဒုဒီး သးဆူၣ်ဝဲလၢန့ၣ်ဒီး ကလဲၤဝဲလၢန့ၣ် အခါခါအံၤဒု ဒ်သိးပတဲနၤန့ၣ်ဖုတဲနီၤ, မ့မ့ၢ်ပှၤကညီဖဲအအိၣ်အိၣ်အါအါဒုတအိၣ်လၢၤဘၣ်, မ့ၢ်ဖဲပှၤကညီလၢ အဲၣ်ခိၣ်နၢ်ပီၢ်ခိၣ်နၢ်ခံ ဒီး 600 က့ၤအခိၣ်နၢ်ဒု ပှၤကညီဒု အိၣ်သ့ဖုတဲ 10 ဘျဲၣ်အ 20 ယၤ ပတယာ်တဘၣ်ယၤဖုတဲနီၤ, ပခီၣ်ထံးန့ၣ် ပှၤကညီအိၣ် 100 100 ဘျဲၣ်, ဒိန့ၣ် ပကတဲယၤလဲၣ်တၢ် ပကမၤဆူၣ်ဝဲသ့ ပမၤဆူၣ်တသ့ဘၣ်, တနီၤနီၤ ကဲသုးဘျဲလံဒီးကအိၣ်တနီၤ, တနီၤနီၤလၢတၢ်သူၣ်လီၤဘှံးသးလီၤဘှံးဒီးကအိၣ်ဘှံးက့ၤဝဲတနီၤ, တနီၤနီၤလၢ သူၣ်လၢာ်သးလၢာ်ဒုကအိၣ်ဝဲတနီၤမးဖုတဲနီၤ, လၢတၢ်အိၣ်ဘှံးတကပၤဒိ ခဲခါအံၤဒု ပပှၤသုးမုၢ်သံၣ်ဘိဒု ပကတဲယၤလဲၣ် ပမၤတသ့နီတမံၤဘၣ်, တၢ်တမ့ၢ်လၢပဟ့ၣ်အလါလဲန့ၣ် တမ့ၢ်လၢပမၤစၢၤသ့, ဒီးခီဖျိလၢသးအိၣ်ဒံးအထံအကီၢ်ဒီးသးအိၣ်ဒံးအခိၣ်နၢ်ဒီး ကပီၢ်ဝဲပခံအိၣ်တနီၤဒံး.